အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါနီၤ. တနံၤညါအံၤန့ၣ် လါ June 21 သီနီၤ, 2021 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူးမူးအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ, ထွံၣ်လၢခူပူၤ, ထွံၣ်ပျုၢ်လၢခူပူၤဝ့ၢ်ပူၤ, ဒီးထိၣ်သတြီၤဒီးအဝဲန့ၣ် ပှၢ်စီၤပၤနီၤ. အဃိသတးန့ၣ်နီၤ, ပှၢ်စီၤပၤန့ၣ်မ့ၢ်မနုၤလဲၣ်နီၤ, ဒီးထွံၣ်ပျုၢ်လၢခူပူၤဝ့ၢ်ပူၤန့ၣ်မ့ၢ်မနုၤလဲၣ်နီၤ. ခဲအံၤန့ၣ် ပမ့ၢ်ကွၢ်ဝဲဒၣ်ကီၢ်ပယီၤဒီဘ့ၣ်န့ၣ် တၢ်သဘံၣ်သဘုၣ်နီၤ, တမ့ၢ်ထဲလီၤလၢကညီကီၢ်စဲၣ်ဘၣ်နီၤ. လၢပကညီကီၢ်စဲၣ်ပူၤန့ၣ် တၢ်ကီတၢ်ခဲအိၣ်ဝဲဒၣ်အါမးဒ်န့ၣ်အသိးနီၤ, လၢကီၢ်ပယီၤမုၢ်ထီၣ်မုၢ်နုာ် ကလံၤစိးကလံၤထံးနီၤ, ကလုာ်ဒူၣ်ခဲလၢာ် ဒီးပှၤအိၣ်ဝဲဒၣ်လၢကီၢ်ပယီၤပူၤခဲလၢာ်ဃၣ်ဃၣ်န့ၣ်နီၤ, ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲအကလုာ်ကလုာ်န့ၣ်လီၤနီၤ. ဒီးတၢ်ကီတၢ်ခဲသ့ၣ်တဖၣ်ဟဲထီၣ်ဝဲဒၣ်အခီၣ်ထံးခီၣ်ဘိန့ၣ်နီၤ, မ့ၢ်ဝဲဒၣ်လၢနီၤ ထွံၣ်ပျုၢ်လၢအအိၣ်ဝဲဒၣ်လၢခူပူၤဝ့ၢ်ပူၤသ့ၣ်တဖၣ်အံၤအဃိလီၤနီၤ. အဃိသတးန့ၣ် ပဝဲပှၤကညီဖိသ့ၣ်တဖၣ်န့ၣ်နီၤ လၢအဝဲန့ၣ် အပူၤကွံာ်န့ၣ် ပဒုၣ်ဒါနီၤ, ပဒုၣ်ဒါပယီၤသုးမီၤစိရိၤန့ၣ်နီၤ, ဒိလီၤပှၤလၢပမ့ၢ်ဒၣ်ပှၤမံၤလၢ်နီၤ, ဒိလီၤပှၤလၢပမ့ၢ်ဒၣ်ပှၤသ့ၣ်တဖၣ်လၢနီၤ အပတီၢ်တအိၣ်ဘၣ်နီၤ. ဘၣ်ဆၣ်ဒီးနီၤ ခဲအံၤန့ၣ် ပမ့ၢ်ကွၢ်န့ၣ်နီၤ, ပှၤမ့ၢ်ကိးပှၤပှၤမံၤလၢ်ဒၣ်လဲာ်နီၤ, ပကဲဝဲဒၣ်အဝဲန့ၣ် ပကဲဝဲဒၣ် ပှၢ်စီၤပၤနီၤ, ပတကဲဝဲဒၣ်ထွံၣ်လၢနီၤ အဟးမီၤတၢ်, ပတကဲဝဲဒၣ်ထွံၣ်လၢအဟးမၤသံမၤဂီၤတၢ်, ပတကဲဝဲဒၣ်ထွံၣ်လၢ အဝဲန့ၣ် အမၤတၢထီၣ်တၢလီၤတၢ် ဒီးမၤသံမၤဂီၤတၢ်ဆူၣ်မဲာ်ကဲၤမဲာ် ဒီးမၤဟးဂီၤထံကီၢ်ဒီဘ့ၣ်လၢခူပူၤဝ့ၢ်ပူၤဘၣ်နီၤ. ပမ့ၢ်အိၣ်လၢပှၢ်ပူၤဒၣ်လဲာ်နီၤ, ပအိၣ်ဝဲဒၣ်ဒီးပသူပသ့ၣ်နီၤ, ဒီးပမ့ၢ်ဝဲဒၣ်နီၤ ပှၢ်စီၤပၤနီၤ. အဃိသတးန့ၣ် အလီၢ်တအိၣ်လၢပမဲာ်ဆှးဘၣ်. ဒီးခဲအံၤန့ၣ်နီၤ ယအဲၣ်ဒိးဒုးထံၣ်ဝဲဒၣ်သုနီၤ တၢ်သ့ၣ်တဖၣ်လၢနီၤ ပယီၤသုးမီၤစိရိၤမၤဝဲဒၣ်လၢခူပူၤဝ့ၢ်ပူၤသ့ၣ်တဖၣ် ဒီး video တခါအံၤန့ၣ်နီၤ အဝဲန့ၣ်မ့ၢ်ဝဲဒၣ် ဟ့ၣ်ပလီၢ်သုမ့ၢ်ဒၣ်မ့ၣ်ပိၢ်ပိၢ်ထီၣ်လၢအဝဲန့ၣ် တၢ်လီၢ်န့ၣ်နီၤ လၢအဝဲန့ၣ်တၢ်မှံၤမ့ၢ်နီၤ, တၢ်မှံၤဝ့ၢ်န့ၣ်နီၤ ပယီၤသုး အဝဲန့ၣ် အကါဒၣ်ဝဲမ့ၣ်ပိၢ်ပိၢ်ထီၣ်နီၤ, ဒီး ပကဒုးကွၢ်န့ၢ်သု video တခါအံၤမ့ၢ်နီၤ. အဃိသတးန့ၣ်နီၤ သုထံၣ်လီၤနီၤ တဲဒၣ်လၢပယီၤသုးနီၤ မ့ၣ်ပိၢ်ပိၢ်ထီၣ်အဃိသတးန့ၣ်နီၤ မ့ၢ်အဝဲန့ၣ် တၢ်ဒုးတၢ်ယၤလၢကီၢ်ပယီၤပူၤန့ၣ်ကဲထီၣ်လံဧါနီၤ, တလိၣ်ပသံကွၢ်ဘၣ်. ဘၣ်မနုၤဃိလဲၣ်နီၤ စးထီၣ်ဝဲဒၣ်လၢလါ February ထီၣ် 1 သီလံၤလံၤန့ၣ်နီၤ ပှၤကီၢ်ပယီၤဖိတဖၣ်နီၤ လၢခူပူၤဝ့ၢ်ပူၤမ့ၢ်ဂ့ၤနီၤ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒၣ်တၢ်တမံၤဃီလၢကလုာ်ဒူၣ်သ့ၣ်တဖၣ်ကွၢ်ဆၢၣ်မဲာ်တ့ၢ်ဝဲဒၣ်လၢအနံၣ် 70 ဘျဲၣ်အတီၢ်ပူၤသ့ၣ်တဖၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ ပယီၤသုးအတၢ်မၤအၢမၤနး ဆူၣ်မဲာ်ကဲၤမဲာ်ဖျိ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 နီၤ လၢကလုာ်ဒူၣ်သ့ၣ်တဖၣ်ကွၢ်ဆၢၣ်မဲာ်ဝဲဒၣ်လၢအနံၣ်လၢဆံသ့ၣ်တဖၣ် ဆံတဖၣ်အပူၤနီၤ စးထီၣ်လၢနံၣ်လံၤလံၤန့ၣ်နီၤ ဒုးအဝဲန့ၣ် သူၣ်ဘီၣ်သးစၢ်သ့ၣ်တဖၣ်နီၤ လၢအဘၣ်ကွၢ်ဆၢၣ်မဲာ်ဝဲဒၣ်ပယီၤသုး အတၢ်သူဝဲဒၣ်တၢ်စုဆူၣ်ခီၣ်တကးဒီးမၤသံမၤဂီၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ဟဲထီၣ်ဝဲဒၣ်လၢနီၤ ကလုာ်ဒူၣ်စိာ်တၢ်စုကဝဲၤအိၣ်တၢ်လီၢ် ဒီးဟဲမၤလိန့ၢ်ဝဲဒၣ်နီၤ ဟဲမၤလိန့ၢ်ဝဲဒၣ် training မ့ၢ်နီၤ ဟဲ train ဝဲဒၣ်ဘၣ်ဃးဒၣ်လၢသုးနီၤ တပၤန့ၣ် ဒီးအဝဲသ့ၣ်က့ၤလီၤဝဲဒၣ်နီၤ ဒ်န့ၣ်အသိး ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သု video တခါနီၤ အဝဲ video တခါအံၤန့ၣ်မ့ၢ်ဝဲဒၣ်နီၤ ကီၢ်ပယီၤအဝဲန့ၣ် celebrity ဒီးလၢအပူၤကွံာ်ကဲမင်းသမီးမင်းသားနီၤ သ့ၣ်တဖၣ်ဖဲအဝဲသ့ၣ် ဘၣ်ဟးဃ့ၢ်မှံဟးဖျိးဆၢကတီၢ်န့ၣ်နီၤ သ့ၣ်ဟဲခးလိဝဲဒၣ်သးကျိမ့ၢ်နီၤ အဃိသတးန့ၣ် ခဲအံၤကီၢ်ပယီၤပူၤန့ၣ်နီၤ ပယီၤသုးမီၤစိရိၤဒၣ်ဝဲ ဖီၣ်ဒၢဃာ်ဝဲဒၣ်နီၤ ပှၤအါဂၤလၢအကထိသ့ၣ်တဖၣ်ကထိအကျါန့ၣ် ပာ်ဃုာ်စ့ၢ်ကီးဝဲဒၣ်နီၤ celebrity လၢအကဲဒၣ် ပှၤဒိတၢ်ဂီၤမူ ပှၤသးဝံၣ်တၢ်မံၤဟူသၣ်ဖျါ ပှၤဒ်န့ၣ်သ့ၣ်တဖၣ် model လၢအဆီၣ်ထွဲဝဲဒၣ် democracy သ့ၣ်တဖၣ်နီၤ ဒ်န့ၣ်အသိးနီၤ celebrity လၢအကယၤသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်န့ၣ်နီၤ ဘၣ်ဟးဃ့ၢ်အိၣ်ခူသူၣ်ဝဲဒၣ်နီၤ ခီဖျိလၢပယီၤသုးမီၤစိရိၤဝဲအံၤ လူၤဃုအဝဲသ့ၣ်နီၤ လူၤဃုအသးသမူနီၤ အဃိန့ၣ် ယကအဲၣ်ဒိးဟ့ၣ်ပၠးဝဲဒၣ်သု video ဝဲအံၤနီၤ. လၢတၢ်ကဝဲန့ၣ် ခီၣ်ထံးခီၣ်ဖုၣ်ဒံး အဲ့ဘက်မှာ ဘာမှတော့ မရှိတော့ပါဘူးနော်။ ဟိုမှာ တွေ့လား။ ဟိုမှာ ဟိုမှာ။ မ့ၢ်အတစ့တခါအံၤန့ၣ် အလီၤဂာ်ဝဲဒၣ်လၢ ကညီ ကညီကဆံးအံၤ ပယါတဘၣ်ဘၣ်. ယကွၢ်တၢ်လီၢ်ဒ် ပန့ၣ်လီၤဂာ်လၢကဆံး ပညီတညီပှၤမ့ၢ်ဧါ, အတဲပှၤညီကျိာ်, တဲပှၤညီ, မ့ၢ်ဧါ, တမ့ၢ်ခဲအံၤဧါ, တၢ်ခဲအံၤ, တၢ်ယံာ်လံဧါ, ပထံၣ်ဝဲဒၣ်လၢအဝဲန့ၣ် ပှၤတီလၢ Australia အဝဲန့ၣ် Burmese Australia page မ့ၢ်နီၤ. Okay နီၤ, ဒီးအဝဲန့ၣ် ဘၣ်သ့ၣ်သ့ၣ် video တခါအံၤန့ၣ်နီၤ, ဒ်ဒီပုၢ်ဝဲၢ်တဲဝဲအသိး ဖးယံာ်လံဒ်လဲၣ်ဂ့ၤသ့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢနီၤ ကီၢ်ပယီၤပူၤသူၣ်ဘီၣ်သးစၢ်လၢဟဲမၤန့ၢ်ဝဲဒၣ်သုးတၢ်မၤလိန့ၣ်နီၤ, အိၣ်ဝဲဒၣ်လၢအကလးသ့ၣ်တဖၣ်ညါနီၤ, ဒီး NUG ပဒိၣ်လၢအမ့ၢ်ဝဲဒၣ် National Unity Government အဝဲ support ဝဲဒၣ်အဝဲသ့ၣ် ဒ်သုထံၣ်ဝဲဒၣ်အသိးလီၤ, လၢထံဂုၤကီၢ်ဂၤန့ၣ် အဝဲသ့ၣ်ထၢဝဲဒၣ်တိၢ်မၤဘူၣ်မၤဝဲဒၣ် fundraiser သ့ၣ်နီၤ, ဒီးအဝဲသ့ၣ်ဟ့ၣ်လီၤဝဲဒၣ်လၢအဝဲန့ၣ် ပကတဲတၢ်လဲၣ် ဟ့ၣ်လီၤဝဲဒၣ်လၢသူၣ်ဘီၣ်သးစၢ်လၢအဟဲမၤလိဝဲဒၣ်သုးတၢ်မၤလိသ့ၣ်တဖၣ်စ့ၢ်ကီးနီၤ, ဒ်န့ၣ်အသိးနီၤ လၢကီၢ်ပယီၤပူၤနီၤ ပှၤလၢအဘၣ်ကီဘၣ်ခဲသ့ၣ်တဖၣ်နီၤ လီၤဆီဒၣ်တၢ်လၢအအိၣ်ဝဲဒၣ်လၢကီၢ်ပယီၤတၢ်ကိးပူၤသ့ၣ်တဖၣ်နီၤ အဝဲသ့ၣ်ဟ့ၣ်မၤစၢၤစ့ၢ်ကီးဝဲဒၣ်နီၤ. တၢ်ဂီၤတခါလၢ 2019 အီၤ ကမ့ၢ် okay လၢ 2019 မ့ၢ်နီၤ. Okay ဒီးခဲခဲအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢနီၤ လၢ ကလေးမြို့နီၤ အဝဲန့ၣ် သဝီတဖျၢၣ်န့ၣ်နီၤ ပယီၤသုးဒီးဝဲန့ၣ်နီၤ လဲၤနုာ်လီၤနီၤ မၤသံဝဲဒၣ်ဟံၣ်ဖိဃီဖိဒီတဒူၣ်နီၤ, လဲၤနုာ်လီၤမၤသံဝဲဒၣ်ဟံၣ်ဖိဃီဖိဒီတဒူၣ် မ့ၢ်ဝံၤန့ၣ်နီၤ ဟံးန့ၢ်ဝဲဒၣ် အတၢ်ဖိတၢ်လံၤသ့ၣ်မတၤသ့ၣ်ခဲလၢာ်ခဲဆ့မ့ၢ်နီၤ. တၢ်ကစီၣ်ဝဲအံၤန့ၣ်နီၤ တၢ်ပာ်ဖျါထီၣ်ဝဲဒၣ်လၢအဝဲန့ၣ် အခီၣ်ထံးန့ၣ် social media ပူၤနီၤ, ဒီးအဝဲန့ၣ်ခဲခဲအံၤန့ၣ်နီၤ တၢ်ပာ်ဖျါထီၣ်စ့ၢ်ကီးဝဲဒၣ်လၢ Myanmar Now တၢ်ကစီၣ်နီၤ. အဃိသတးန့ၣ် နကွၢ်တၢ်သ့ၣ်တဖၣ်န့ၣ် ဆိကမိၣ်လၢကမ့ၢ်ဝဲဒၣ်ခိၣ်တခၢၣ်သ့ၣ်မတၤသ့ၣ်တမ့ၢ်ဘၣ်နီၤ. အဝဲန့ၣ်ဟံၣ်ဖိဃီဖိဒီတဒူၣ်နီၤ, ဒီတဒူၣ်အမိၢ်အပၢ်ဒီးအဖိခွါတၢ်မၤသံဝဲဒၣ်ခဲလၢာ်ခဲဆ့ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ, လၢလါယူၤ 19 သီ ဟါလီၤခီ 8 နၣ်ရံၣ်တခီထဲန့ၣ်န့ၣ်နီၤ, လၢ စစ်ကိုင်းတိုင်း ကလေး သဝီဖဲန့ၣ်နီၤ ညောင်ပင်သာရပ်ကွက် မ့ၢ်နီၤ, section ဖဲန့ၣ်န့ၣ်နီၤ လၢဟံၣ်တဟံၣ်န့ၣ် ပယီၤသုးနုာ်လီၤဝဲဒၣ် ဒီးခးသံဝဲဒၣ်ဟံၣ်ဖိဃီဖိခဲလၢာ်ခဲဆ့လွံၢ်ဂၤနီၤ. အဝဲန့ၣ်ပှၤလီၢ်ကဝီၤဖိဒီးဝဲနီၤ တဲပျၢ်ဝဲဒၣ်နီၤ, ဒီး တဲဝဲဒၣ်ပှၤလၢအကၤဝဲဒၣ်ပယီၤသုး uniform အဂၤ 10 ထဲန့ၣ်ညါနီၤ, နုာ်လီၤဝဲ ဟဲက့ၤထီၣ်ဝဲဒၣ်လၢဟံၣ်တဖျၢၣ်အပူၤနီၤ, လၢအမ့ၢ်ဝဲဒၣ် ဦးဝင်းဇော်ဦး နီၤ, ဝင်းဇော်ဦး ဒီးအဖိခွါနီၤ, အဝဲသ့ၣ်ခးသံဝဲဒၣ် ဒ်န့ၣ်အသိးနီၤ, အမါဒီးအဝဲန့ၣ် အဘူးအတံၢ်တဂၤစ့ၢ်ကီးနီၤ, အဝဲသ့ၣ်ခးသံစ့ၢ်ကီးဝဲဒၣ်နီၤ, ဒီးအဝဲသ့ၣ် ခးသံဝဲဝံၤ 1 နၣ်ရံၣ်ဃၣ်ဃၣ်ထဲန့ၣ်ညါနီၤ, အဝဲန့ၣ်သိလ့ၣ်လၢအကဲဝဲဒၣ် Mark II ကားတချို့နီၤ, ဒီးအဝဲန့ၣ် SAF သိလ့ၣ်ကားတချို့ ဒီးပယီၤသုးကားတချို့နီၤ, ကားခဲလၢာ်ခဲဆ့န့ၣ် ဃုခိၣ်ဒီးဝဲနီၤ, ဟဲတုၤဝဲဒၣ်နီၤ, ဟဲတုၤဝဲဒၣ် မ့ၢ်ဝံၤန့ၣ်နီၤ ကၠီထီၣ်ဝဲဒၣ်အဝဲန့ၣ် တၢ်သံကၠိၣ်တဖၣ် ဒီးအဝဲန့ၣ် တၢ်ဖိတၢ်လံၤသ့ၣ်တဖၣ်နီၤ, တုၤလၢဟါလီၤခီ 12 နၣ်ရံၣ်ထဲန့ၣ်မးန့ၣ်နီၤ, အဝဲသ့ၣ်ဟးထီၣ်ကွံာ်ဝဲဒၣ်နီၤ. အဃိသတးန့ၣ် အဝဲသ့ၣ်မၤသံဝဲဒၣ်နီၤ, မၤသံဝဲဒၣ်ပှၤသ့ၣ်တဖၣ်အံၤန့ၣ်နီၤ လၢလါ June 19 သီ 2021 နီၤ, အကဲဒၣ်လၢ မုၢ်ဘူၣ်နီၤ Saturday ဟါလီၤခီနီၤ အူဝင်းဇော်ဦး အသးနံၣ် 50 နီၤ, ဒီးအမါအမံၤမ့ၢ်ဒၣ် ဒေါ်စန်းစန်းမော် အသးနံၣ် 48 နံၣ်နီၤ, ဒီးအဖိခွါ သီဟအောင် လၢအိၣ်ဝဲဒၣ် 23 နံၣ်နီၤ, မ့ၢ်ဝံၤန့ၣ်နီၤ အဘူးတံၢ်တဂၤလၢအမံၤဝဲဒၣ် ကိုဇော်ဇော် 35 နံၣ်မ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် ပှၤသ့ၣ်တဖၣ်လၢပယီၤသုးဒၣ်ဝဲနုာ်လီၤခးသံဝဲဒၣ်နီၤ, ဒီး တဲဒၣ်လၢဟါလီၤခီ 8 နၣ်ရံၣ်တခီဖဲန့ၣ် တၢ်ကဲထီၣ်ဝံၤ 1 နၣ်ရံၣ်ထဲန့ၣ်လီၤနီၤ, သိလ့ၣ်တဖၣ်ဟဲတုၤဝဲဒၣ်နီၤ, ကၠီထီၣ်ဝဲဒၣ်ပှၤသံစိးတဖၣ်ဒီးဃုသးနီၤ သိနီၤ, တၢ်ဖိတၢ်လံၤသ့ၣ်တဖၣ် CCTV camera နီၤ မၤသဲးဖးကွံာ်ဝဲဒၣ်နီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ အကဲထီၣ်ဝဲဒၣ်တမျိးတမျာ်လံနီၤ, ဘျီအဟံးဝဲဒၣ်ပှၤတၢ်ခဲလၢာ်ခဲဆ့နီၤ, ပာ်ဃုာ်ဝဲဒၣ်လၢဒ်သိး ထူသ့ၣ်ဧါ ဖဲသ့ၣ်ဧါနီၤ, အဝဲသ့ၣ်လံာ်ဃာ်ဝဲဒၣ်လၢ အကိာ်ဘိလိာ်သ့ၣ်မတၤသ့ၣ်နီၤ, ဟံးဝဲဒၣ်ခဲလၢာ်ခဲဆ့နီၤ, ဒီးကဲဝဲဒၣ်လၢ သိလ့ၣ်ဟဲဝဲဒၣ်တဘျုးခိၣ်ဒ်န့ၣ် ဒီးကၤဝဲဒၣ်စ့ uniform ကန့ၣ်န့ၣ်နီၤ, ကဲဒၣ်သုးသ့ၣ်တဖၣ်အံၤနီၤ, သုးသ့ၣ်တဖၣ်အံၤန့ၣ်နီၤ အဝဲန့ၣ် ပကတဲဒ်လဲၣ်နီၤ, အဝဲသ့ၣ် ဖီၣ်လိာ်သးစု ဒီးဟးမၤသံမၤဂီၤတၢ်နီၤ, ဒီးဃုာ်တၢ်ဘျးတၢ်ဒ်န့ၣ်နီၤ, လၢလါ June 21 သီနီၤ, ပယီၤသုးအသတင်းစာဖဲန့ၣ်ဟီဒ်န့ၣ်နီၤ, ပာ်ဖျါထီၣ်ဝဲဒၣ် အူဝင်းဇော်ဦး အဟံၣ်ဖိဃီဖိန့ၣ် မ့ၢ်ဝဲဒၣ်ပှၤလၢအဆီၣ်ထွဲဝဲဒၣ် NLD party ဒီးမ့ၢ်ဝဲဒၣ် ပှၤမၤပျီမၤဂီၤတၢ် ပှၤပူထီၣ်လီထီၣ်တၢ်အဃိနီၤ, တဲဒၣ်အဟဲဖီၣ်ဝဲဒၣ် ဒီးခးဝဲဒၣ်နီၤ, အဃိသတးန့ၣ်နီၤ ဟဲဖီၣ်ဝဲဒၣ်နီၤ, ဒီးဟဲခးသံဝဲဒၣ် ခီဖျိလၢတၢ်မ့ၢ်ပှၤပူထီၣ်လီထီၣ်တၢ်, ဒီးတဲဒၣ် ပှၤလၢအပာ်ဃုာ်သ့ၣ်တဖၣ်န့ၣ်နီၤ ကဖီၣ်ဝဲဒၣ်ခဲလၢာ်မ့ၢ်နီၤ, ကမၤဖျါထီၣ်ဝဲဒၣ်ခဲလၢာ်နီၤ. အဃိသတးန့ၣ် အဝဲသ့ၣ်ဟ့ၣ်ဝဲဒၣ်တၢ်ကစီၣ်လၢအတမ့ၢ်တတီဒ်န့ၣ်သ့ၣ်တဖၣ်နီၤ, ဒီးအူဝင်းဇော်ဦးန့ၣ်နီၤ အဝဲအသးနံၣ် 50 နီၤ, ဒီးလၢအဝဲဟံၣ်မဲာ်ညါ ကျဲကပၤဖဲန့ၣ်နီၤ, အဝဲတဲ တၢ်ကစီၣ်ဒ်န့ၣ် ပယီၤသုးအတၢ်ကစီၣ်ဒ်န့ၣ် ပာ်ဖျါထီၣ်ဝဲဒၣ်လၢနီၤ, တဲဒၣ်လၢ ပယီၤသုးခးဝဲဒၣ်ဘၣ်ဝဲဒၣ်လၢ အသးနါပှၢ်နီၤ, အသးနါပှၢ်အစ့တခီ, ဒီးအဝဲန့ၣ် လီၤဃံသံလၢကျဲကပၤ, ဒီးမ့မ့ၢ်ဝဲဒၣ်လၢ အမါ 40 အမါ လၢအသးနံၣ်အိၣ် 48 နံၣ် ဒီးအဖိခွါ 23 နံၣ်နီၤ, ဒီးအဘူးတံၢ်တဂၤစ့ၢ်ကီးနီၤ, ကျိဘၣ်ဝဲဒၣ်အမဲာ်သၣ်နီၤ, ချၢဃံဒီးအသးနါပှၢ်သ့ၣ်တဖၣ်နီၤ, ဒီးတဲဝဲဒၣ်လၢနီၤ အလီၤဃံသံဝဲဒၣ်လၢအလီၢ်ဖဲန့ၣ်နီၤ, အဝဲန့ၣ်ပယီၤသုးဒီးဝဲပာ်ဖျါထီၣ်ဝဲဒၣ်နီၤ. ဒီးအဝဲန့ၣ်မ့မ့ၢ်ဝဲဒၣ်လၢအဖိမုၣ်နီၤ, မါစန်းရွှေဦးအီၤဒ်န့ၣ်နီၤ, တဲဒၣ်လၢအဝဲန့ၣ် အဟၢဖၢန့ၣ် ကျိချံဘၣ်ဝဲဒၣ်, ဒီးအမဲာ်သၣ်နီၤ, ခိတိသၣ်န့ၣ်ညီထီၣ်ဝဲဒၣ်နီၤ, ဒီးတၢ်လဲၤဆှၢအီၤလၢနီၤ သုးတၢ်ဆါဟံၣ်ဒၣ်ဝဲနီၤ, သုးတၢ်ဆါဟံၣ်ဒၣ်ဝဲ, ဒီးမ့မ့ၢ်ဝဲဒၣ်လီၢ်ကဝီၤသ့ၣ်တဖၣ်န့ၣ်နီၤ, အတဲဝဲဒၣ်လၢဟံၣ်ဖိဃီဖိတဒူၣ်အံၤန့ၣ် တမ့ၢ်ဝဲဒၣ်ပှၤဘၣ်ထွဲဝဲဒၣ် party ဒ်န့ၣ်ဘၣ်, မ့ၢ်ဒၣ်ပှၤဖံးအီၣ်မၤအီၣ်တၢ်နီၤ, ပတီၢ်မုၢ်ဖိနီၤ, အမၤဝဲဒၣ်တၢ် အဝဲန့ၣ်ဖှဲးဝဲဒၣ်သ့ၣ်မ့ၢ်နီၤ, သ့ၣ်ခွဲစဲးလုပ်ငန်းမ့ၢ်နီၤ, မၤဝဲဒၣ်တၢ်ခွဲးသ့ၣ်သ့ၣ်မတၤသ့ၣ်နီၤ, လၢကလ့ၤဝ့ၢ်ဖီခိၣ်ဖဲန့ၣ်နီၤ. အဃိန့ၣ်နီၤ, တၢ်ဝဲအံၤန့ၣ်မ့ၢ်ဒၣ်ပယီၤသုးနီၤ, လၢအကဲဝဲဒၣ်ထွံၣ်ပျုၢ်တဒူၣ်နီၤ, လၢအဝဲသ့ၣ်တဖၣ်ဃုာ်တၢ်ဘျးတၢ် ဒီးဟးမၤသံမၤဂီၤတၢ်ဒ်န့ၣ်လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်ဝဲအံၤ, ပကလဲၤဝဲဒၣ်တၢ်ကစီၣ်အရ့ဒိၣ်ဆူညါတတီၤနီၤ, လၢအမ့ၢ်ဝဲဒၣ်လၢပယီၤသုးခိၣ်သုးနၢ်ဒၣ်ဝဲထံၣ်လိာ်သးဒီး Russia ခိၣ်နၢ်နီၤ. အဃိသတးန့ၣ် တုၤဒၣ်လဲာ်ခဲအံၤန့ၣ် Russia ဒီးတရူးန့ၣ် ဆီၣ်ထွဲဒံးဒၣ်အဝဲသ့ၣ်လီၤနီၤ. အဃိန့ၣ် ပကဒိကနၣ်ဝဲဒၣ်တၢ်ကစီၣ်ဝဲန့ၣ်နီၤ, ဒီးပာ်ဃုာ်စ့ၢ်ကီးဝဲဒၣ်လၢကရံၣ်နံၣ်ခိၣ်နၢ်ထံၣ်ဝဲဒၣ်တၢ်ကတိၤသးဒီး ပယီၤသုးန့ၣ်မ့ၢ်တၢ်ဒ်လဲၣ်မ့ၢ်နီၤ. အဃိန့ၣ် အိၣ်ခိးဒိကနၣ်ဒၣ်တၢ်ကစီၣ်အရ့ဒိၣ်သ့ၣ်တဖၣ်န့ၣ် တဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤလၢသးမုၢ်သးတဂ့ၤနီၤ. ကွဲးလီၤဒၣ်သု comment နီၤ, ဒီးသုမ့ၢ်ကွၢ်ဒၣ် Daily Karen News Channel ဆိကတၢၢ်တဘျီန့ၣ် subscribe စ့ၢ်ကီးတက့ၢ်နီၤ.